ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်လၢတဟါညါအံၤလံနီၤ. ဒီးတၢ်ကစီၣ်တဟါညါအံၤဒုး ဒီပုၢ်ဒီဝဲၢ် အဝဲတမ့ၢ်တၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်ဘၣ်, သနာ်က့န့ၣ် ဘၣ်ထွဲဘၣ်ဃးဝဲလၢထံလၢကီၢ်ပူၤတၢ်အိၣ်သးတကပၤန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီး တၢ်ကစီၣ်ဒုးဟဲကဲထီၣ်သးတၢ်ဂ့ၢ်တၢ်ကျိၤတဘျုးမံၤညါ ဒီပုၢ်ဒီဝဲၢ်နီၤ, သနာ်က့န့ၣ် ယတတဲအီၤလၢအထီဘၣ်, ဒီးယကတဲလၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲကရှဲအဂီၢ်လၢဖုၣ်ဖုၣ်ဖိလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢတခါဒီး ယကတဲဘၣ်ဃးဝဲဒၣ်လၢ ယဆိကမိၣ်တၢ်ကစီၣ်တခါသုကနၢ်ဟူလံမ့ၢ်နီၤ, ဘၣ်ဃးဝဲလၢပယီၤသုးခိၣ်လၢအမ့ၢ်ဝဲ နံၤယဲၢ်ထဲနီၤ, နံၤယဲၢ်ထဲလၢ ဗိုလ်မှူးကြီး တဂၤအံၤ အဝဲသံဝဲဖဲသုးက့ဃုတၢ်ဂ့ၢ်န့ၣ်နီၤ. ဒီးယဖးနီၢ်နီၢ်န့ၣ် ယဆိကမိၣ်လၢယတတဲယဘၣ်မ့ၢ် သနာ်က့န့ၣ် ယဖးကွၢ်ကယီကယီဒီး အလီၤနံၤယဲမ့ၢ်နီၤ, ဒီးလီၤနံၤလၢတၢ်ဂ့ၢ်မတၤလဲၣ် ပယီၤတဖၣ်န့ၣ် အက့ၤလံၣ်အီၣ်လိာ်သးကဒဲကဒဲလၢတၢ်ဂ့ၢ်ဒ်လဲၣ်အဖီခိၣ် ဒီးတၢ်ဂ့ၢ်တၢ်ကျိၤအိၣ်ဝဲဖဲအံၤစ့ၢ်ကီး, ဒီးလၢခံမံၤတမံၤအီၤဒ်န့ၣ် ဖဲပသ့ၣ်ညါလၢနံၤယဲၢ်ထဲန့ၣ် သံဝဲဖဲအူက့ၣ်ထီၣ်တၢ်ဒုးနီၤ, ဖဲတၢ်ဒုးအဝဲခံနံၤတနံၤန့ၣ် ဖဲန့ၣ်, ဒီးသနာ်က့န့ၣ် တၢ်ကစီၣ်ခံခါတခါန့ၣ် ကတဲပၠးဝဲဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ခဲအံၤတနံၤညါအံၤစ့ၢ်ကီးနီၤ ပယီၤသုးလၢဖလူဟီၣ်ကဝီၤတၢ်မၤလ့လ့န့ၣ် ခးဝဲကျိဖးဒိၣ်တၢ်ဂ့ၢ်တခါ, ဒီးသုးက့တၢဟီၣ်ကဝီၤပူၤ ကမျၢၢ်သးစၢ်သ့ၣ်တဖၣ် အဝဲသ့ၣ် ဂဲၤဆၢထၢၣ်ပာ်ဖှိၣ်ထီၣ်သးဒီးအဝဲထီဒါသကိးဝဲသုးမီၤစိရိၤ အဝဲဒၣ်လၢလံာ်ကဘျံးပူၤမ့ၢ်နီၤ, လၢတၢ်လီၢ်တတီၤလၢထံခံမ့ၢ်နီၤ, လၢတၢ်ဘံၣ်တၢ်ဘၢလီၢ်တတီၤ, ဒီးတၢ်ကစီၣ်အဂၤတခါန့ၣ် ဘၣ်ဃးဝဲဒၣ်လၢပယီၤသုးခိၣ်မင်းအောင်လှိုင် ပယီၤသုးမီၤစိရိၤခိၣ်မင်းအောင်လှိုင် အဝဲအၢၣ်လီၤတူၢ်လိာ်ဒီး အဝဲဟ့ၣ်ဝဲတၢ်စံးဆၢလၢအဝဲဒၣ်ပသ့ၣ်ညါဘၣ်လၢ ASEAN အဝဲကီၢ်ဘ့ၣ် 10 ပှၤအဝဲပှၤတီခိၣ်ရိၣ်မဲတၢ်ခိၣ်လၢ Cambodia ကီၢ်ခိၣ်အိၣ်လံမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယကတဲအီၤလၢချ့လီၤမ့ၢ်နီၤ, ယကတဲအီၤလၢအဖုၣ်ဖုၣ်လီၤ ယတတဲလၢအထီဘၣ်, အထီနာ်အံၤန့ၣ်ကလီလီၤမ့ၢ်နီၤ, ဘၣ်မနုၤဃိလဲၣ် ပယီၤတၢ်လံၣ်တၢ်လီန့ၣ် မ့ၢ်တၢ်လံၣ်တၢ်လီလီၤ. အဃိသတးန့ၣ် ယအဲၣ်ဒိးဟဲတဲပၠးဝဲဒၣ်ဒီပုၢ်ဒီဝဲၢ်တနံၤညါလၢဘၣ်ဃးဝဲဒၣ်လၢတၢ်ဂ့ၢ်တခါအံၤလၢဘၣ်ဃးဝဲလၢနံၤယဲၢ်ထဲ အတၢ်သံအတၢ်ဂ့ၢ်တၢ်ကျိၤ အစးလါဖိတစဲးဖိမ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်လၢကနၣ်ဘၣ်ဝံၤမ့ၢ်ဝံၤတဖၣ်ဒီးဝံသးစူၤ, ဒီးဒီပုၢ်ဒီဝဲၢ်လၢအတကနၣ်ဘၣ်ဘၣ်သ့ၣ်တဖၣ်ဒီး အဝဲဒၣ်ယကတဲပၠးလၢယ channel ဖဲအံၤ ဒီးအဝဲဒၣ်မ့ၢ်လီၤတူာ်လီၤကာ် မ့ၢ်တလၢတပှဲၤဘၣ်ဆၣ်သနာ်က့န့ၣ် အဝဲဒၣ်ယဃ့ကညးဆိဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲ page သ့ၣ်တဖၣ်နဖးန့ၣ် ကလီၤဝါန့ၣ် translation အိၣ်လီၤမ့ၢ်နီၤ. သနာ်က့န့ၣ် နမ့ၢ်က့ၤကွၢ်လၢ translate ဒီးအဝဲကွဲးလၢပယီၤန့ၣ် အတဘၣ်ဂီၢ်လိာ်သးကိးထံၣ်ဒဲးဘၣ်မ့ၢ်နီၤ. အဝဲအသ့ၣ်မၤဝဲဒၣ် auto translate ခါန့ၣ် ခီဖျိလၢယကတဲပၠးဒီပုၢ်ဒီဝဲၢ်လၢဒ်ယဖးအသိး ဒ်ယနၢ်ပၢၢ်အသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ, တဲဝဲဒၣ်တနံၤညါအံၤ လါယူၤလံထီၣ်ဝဲဒၣ် 7 သီ 2022 အနံၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢဆၢက့ၤအလီၢ်ပှဲၤထီၣ်ဝဲသီ 10 နီၤ, အဝဲဒၣ် ဆၢက့ၤအလီၢ်ပှဲၤထီၣ်ဝဲသီ 10 အံၤန့ၣ် ပသ့ၣ်ညါဘၣ်ဝဲဒၣ်လၢအူကြ့ၣ်ထၣ်အတၢ်ဒုးန့ၣ် ယံာ်တ့ၢ်ဝဲဒၣ်စးထီၣ်ဝဲလၢလါယူၤလံ 26 သီ, ဒီးလါယူၤ 26 သီ နီၢ် ဂီၤခီ 5 နၣ်ရံၣ်ဒီးတုၤဝဲဒၣ်လၢလါယူၤလံ 7 သီအနံၤ ဒ်လဲၣ်န့ၣ် တၢ်ဒုးတကတၢၢ်ဒံးဘၣ်မ့ၢ်နီၤ. တၢ်ဒုးဝဲအံၤ တွံၢ်လဲၤအသးဖးထီဒံးလီၤမ့ၢ်နီၤ, ပကတဲဒိတနွံ, ပကတဲလၢတနွံမ့ၢ်နီၤ, တနွံ, အဝဲတနွံတၢ်ဒုးန့ၣ် တနွံဘျဲၣ်လံ, တဝံၤဒံးဘၣ် တၢ်ဒုးန့ၣ် စဲးတွံၢ်လဲၤအသးဒံးလီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဟဲကဲထီၣ်အသးဒ်လဲၣ်နီၤ, အဝဲလၢတၢ်ကွဲးအဖီခိၣ်န့ၣ် ကွဲးဝဲဒၣ်ဒ်အံၤနီၤ, ခ့သ့ၣ်တၢ်ကစီၣ်တဲဝဲဒၣ်ဒ်အံၤ, ကညီကီၢ်စဲၣ်ရၤမတံဟီၣ်ကဝီၤပူၤနီၤ အူကြ့ၣ်ထၣ်တၢ်ဒုးဖဲန့ၣ်နီၤ, စကစ အဝဲ စကစ နီၤ စစ်ကောင်စီမ့ၢ် စစ်ကောင်စီ အသုးရ့ၣ် အဝဲ ခမရ 556 အသုးနီၤ, ပှၤလၢအဝဲဒၣ်ပတဲလၢပှၤလၢအသံဆိကတၢၢ် အသုးခိၣ်ကျၢၢ်လၢအသံဆိကတၢၢ်န့ၣ် မ့ၢ်ဝဲဒၣ်နီၤ ဗိုလ်မှူးကြီး နံၤယဲၢ်ထဲန့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ်နီၤ တၢ်သ့ၣ်ညါဘၣ်က့ၤဝဲဒၣ်လၢအဘူးအတံၢ်သ့ၣ်တဖၣ်အအိၣ်လီၤ. ဘၣ်မနုၤအဘူးအတံၢ်သ့ၣ်တဖၣ်တဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ, ဗိုလ်မှူးကြီး အဝဲနံၤယဲၢ်ထဲတဂၤအံၤ အတၢ်ဂ့ၢ်တၢ်ကျိၤအံၤန့ၣ် လီၤနံၤအံၤနီၤ. ဒီးအဝဲမ့ၢ်ဝဲဒၣ်နီၤ အဝဲဖျိထီၣ်ဝဲဒၣ် အဝဲဒၣ်အဝဲအလီၢ်လၤန့ၣ် မ့ၢ်ဝဲဒၣ်နီၤ OTS ဘၣ်သကါနီၤ ဘၣ်သကါန့ၣ် ဘၣ်တဆဲးနီၤ ဘၣ်သကါနီၤ အပၣ်စ့ၣ် အဝဲ 119 နီၤ အဝဲစံၣ်လီၤဝဲဒၣ်ကၠိန့ၣ် ဖဲအဝဲဒၣ်အပၣ်စ့ၣ်န့ၣ် အကရူၢ်န့ၣ်မ့ၢ် 119 အဝဲစံၣ်လီၤကၠိ ကၠီစ့နီၤ အပၣ်စ့ၣ် 119 ကၠီစ့နီၤ ဖဲန့ၣ်နီၤ. ဒီးဘိၣ်ကၠံနီၤ အဝဲလီၢ်လၤန့ၣ်မ့ၢ်ဝဲဒၣ်ဘိၣ်ကၠံ နံၤယဲၢ်ထဲအံၤနီၤ ဘိၣ်ကၠံနံၤယဲၢ်ထဲနီၤ. ဒီးအဝဲမ့ၢ်ဒၣ် စစ်ကောင်စီ ပမ့ၢ်တဲလၢတၢ်ကတိၤန့ၣ် အဝဲဟံးဝဲမူဒါလၢကၠိတၢ်လီၢ်တတီၤန့ၣ် မ့ၢ်လၢတၢ်ကတီၤသုး တၢ်ကတီၤသုးဒုးတၢ်သုးတၢ်ရဲၣ်တၢ်ကျဲၤအကဖှဲးမ့ၢ်နီၤ သုးလၢကဒုးတၢ် တဲဒ်သိးလၢပက စစ်ဆင်ရေး န့ၣ် ကဒီး နကဘၣ်ဟူးဂဲၤလၢသုးတၢ်မဲာ်ညါန့ၣ် နကဘၣ်ဟူးဂဲၤဒ်လဲၣ်. အဝဲပတဲဒိပှၤလၢဟ့ၣ်ကူၣ်ဟ့ၣ်ဖးတၢ်ဘၣ်ဃးလၢဒုးယၤရဲၣ်ကျဲၤအကျိၤအကျဲမ့ၢ်နီၤ ကၠိတကရူၢ်အံၤန့ၣ် လၢပယီၤန့ၣ်ကွဲးဒၣ် စစ်ဆင်ရေးကွပ်ကဲမှုဌာနချုပ် မ့ၢ်နီၤ. အဝဲဒၣ်ဖဲန့ၣ်လီၤဒ်န့ၣ် အဝဲ ပသ့ၣ်ညါဝဲဒၣ်လၢအဝဲဒၣ်မ့ၢ်ဝဲဒၣ် စကစ စကခ sorry နီၤ စကခ 13 13 အစုဒုၣ်စုတီၤဖီလာ် ဒီးပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်သုးကလၢၤတဖျၢၣ်န့ၣ် အဝဲဆီလီၤအသးဖဲတနီသရံၣ်အကီၢ်ဆၣ်ဖဲန့ၣ်မ့ၢ်နီၤ ကီၢ်စဲၣ်ဖဲန့ၣ်နီၤ. ဒီးပသ့ၣ်ညါဝဲဒၣ်လၢအအိၣ်လၢ မြို့ အဝဲ မြို့နယ် ဖဲန့ၣ်မ့ၢ်နီၤ ကိးဒၣ်လၢ မြို့နယ် ဖဲန့ၣ် အသုးကလၢၤအလီၢ်န့ၣ် အဝဲဆီလီၤသးဖဲန့ၣ် သုးကလၢၤတဖျၢၣ်အံၤမ့ၢ်နီၤ လၢအဝဲဖျိထီၣ်ကၠိန့ၣ် လၢအဝဲဒၣ် လၢအမ့ၢ်ဝဲဒၣ်ကိးဒၣ် ပသက နီၤ အပၣ်စ့ၣ် 119 အဝဲစံၣ်လီၤကၠိဖဲန့ၣ် ဒီးအဝဲကၠိန့ၣ်မ့ၢ်ဝဲဒၣ် စစ်ဆင်ရေးကွပ်ကဲမှုဌာနချုပ် နီၤ ကွပ်ကဲမှုဌာနချုပ် နီၤ စကခ 13 အဝဲအကၠိန့ၣ် အိၣ်ဝဲဖဲဖဲန့ၣ် ဒီးအဝဲဟံးဝဲမူဒါဖဲန့ၣ် ဒီးအဝဲမူဒါအီၤန့ၣ်မ့ၢ်ဝဲဒၣ် အဝဲဒၣ်လီၤဘၣ်ဝဲဒၣ်မူဒါလၢအမ့ၢ်ဝဲဒၣ် ခီချ့သုးရ့ၣ် ခမရ အဝဲဒၣ် 556 မ့ၢ်နီၤ စကခ 13 စုဒုၣ်စုတီၤဖီလာ် အဝဲတနီသရံၣ် ဟီၣ်ကဝီၤ ခီချ့သုးရ့ၣ် ခမရ 556 န့ၣ် အဝဲမ့ၢ်ဝဲဒၣ်မူဒါခိၣ်ဖဲန့ၣ်န့ၣ် အဝဲမ့ၢ်ဒၣ်မူဒါခိၣ်ဖဲန့ၣ်န့ၣ်လီၤ. အဝဲမ့ၢ်ဒၣ်မူဒါခိၣ်စ့ၢ်ကီး ဒီး အဝဲဒၣ်အတၢ်လီၢ်တၢ်ကျဲလၢအဝဲအိၣ်ဖျဲၣ်ထီၣ်ဝဲန့ၣ် အဝဲအိၣ်ဖျဲၣ်ထီၣ်လၢမအူပ့ၤတပၤအီၤမ့ၢ်နီၤ အစၣ်တံၣ်န့ၣ်လၢမအူပ့ၤဖဲန့ၣ် ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲအိၣ်ဖျဲၣ်ထီၣ်ဝဲဒၣ်တၢ်လီၢ်န့ၣ် မအူပ့ၤ ဒီးအမိၢ်အပၢ်န့ၣ် အိၣ်လၢမအူပ့ၤ ကိးဝဲဒၣ်အံဝၣ်သဝီဖဲဖဲန့ၣ်မ့ၢ်နီၤ ဖဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် ပသ့ၣ်ညါဘၣ်လၢအဟံၣ်ဖိဃီဖိတဖၣ်တဲဝဲဒၣ်ဒ်လဲၣ်နီၤ အဝဲဒၣ် သုးခိၣ်တဂၤအံၤန့ၣ် အဝဲဒၣ် နံၤယဲၢ်ထဲၣ်တဂၤအံၤ အတၢ်သံန့ၣ် တဲဝဲဒၣ်သံဝဲဒၣ်ဖဲ လါယူၤ အဝဲဒၣ် 27 သီအနံၤန့ၣ် တၢ်တနံၤန့ၣ်လီၤ. သံဝဲဒၣ်ဖဲန့ၣ် တၢ်သ့ၣ်ညါက့ၤဝဲဒၣ်ဖဲန့ၣ် ဘၣ်ဆၣ်သနာ်က့န့ၣ် အဘူးအတံၢ်အဟံၣ်ဖိဃီဖိလၢအိၣ်လီၤတဲာ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ် တသ့ၣ်ညါထွဲတၢ်နီတမံၤဘၣ်နီၤ. ဒီးတုၤလၢသ့ၣ်ညါထွဲက့ၤဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်ဒ်အံၤနီၤ ထံၣ်က့ၤဝဲဒၣ်လၢအသကိးသ့ၣ်တဖၣ် အ Facebook အပူၤန့ၣ်လီၤ. အဝဲအပၢ်ဒီးအမါသ့ၣ်တဖၣ်အမိၢ်သ့ၣ်တဖၣ်ထံၣ်ဝဲဒၣ်ဖဲန့ၣ်လီၤ. ဒီးဒ်လဲၣ်ဒ်လဲၣ်န့ၣ်နီၤ တချုးလၢတၢ်ဂ့ၢ်ဝဲန့ၣ်ဘၣ်န့ၣ် တၢ်ကွဲးအဖီခိၣ်န့ၣ် ကွဲးဝဲဒၣ်ဒ်အံၤစ့ၢ်ကီး ဒီပုၢ်ဒီဝဲၢ်နီၤ. ဒီး အဝဲနံၤယဲၢ်ထဲၣ်တဂၤအံၤနီၤ ပာ်ကဲဝဲဒၣ် တဲဝဲဒၣ် အပာ်ကဲဝဲဒၣ် မင်းအောင်လှိုင် န့ၣ် တဲဝဲဒၣ်ဒိၣ်မး ဒီးနံၤယဲၢ်ထဲၣ်အံၤ ဗိုလ်ကြီး နံၤယဲၢ်ထဲၣ်တဂၤအံၤ ပာ်ကဲဝဲ မင်းအောင်လှိုင် တဲဝဲဒၣ် မင်းအောင်လှိုင် န့ၣ် ပာ်ကဲဝဲတကးဘၣ်မဲာ်ညါန့ၣ် ဘူၣ်ဝဲဘါဝဲ ပာ်ဝဲဒ်သိးအဝဲဒၣ် အကစၢ်ယွၤတဂၤအသိးမ့ၢ်နီၤ လၢတၢ်ကွဲးအဖီခိၣ်တဲဝဲဒ်န့ၣ် ဒီးဘူၣ်ဝဲဘါဝဲဒၣ် မင်းအောင်လှိုင် တဂၤန့ၣ် အဝဲပာ်ကဲဝဲ မင်းအောင်လှိုင် နံၤယဲၢ်ထဲၣ်တဂၤအံၤန့ၣ် အဲၣ်ဝဲ မင်းအောင်လှိုင် ဒိၣ်မးလီၤ. နာ်အီၣ်ဝဲ မင်းအောင်လှိုင် တဲာ်တဲာ်ဖျုးဖျုးလီၤ. ဒီးပာ်ကဲဝဲဒ်သိးကစၢ်ယွၤ ဒီးအဝဲဟးအိၣ်လီၤအသးစ့ၢ်ကီးလၢ PDF ဟီၣ်ကဝီၤပူၤမ့ၢ် NUG ဟီၣ်ကဝီၤပူၤမ့ၢ် ယၤဒ်ယနာ်အီၣ်ထဲန့ၣ်နီၤ သုနာ်အီၣ်တနာ်အီၣ် သးနာ်အီၣ် မင်းအောင်လှိုင် ထဲန့ၣ်လီၤ. သးမ့ၢ်ဝဲဒၣ် သးကစၢ်လီၤမ့ၢ် မင်းအောင်လှိုင် န့ၣ် ထဲန့ၣ်ပတီၢ်ဒၣ်လဲာ်ညါမ့ၢ်နီၤ နံၤယဲၢ်ထဲၣ်တဂၤအံၤန့ၣ် ဘၣ်ဆၣ်သနာ်က့ တုၤမ့ၢ်လၢအဝဲဒၣ် အဝဲပသ့ၣ်ညါဘၣ်ဝဲလၢလီၢ်ခံကတၢၢ်ဒီး အဟံၣ်ဖိဃီဖိတသ့ၣ်ညါဘၣ်ဒီး အမါန့ၣ်အမံၤမ့ၢ်ဝဲဒၣ်လၢ အကိးဝဲဒၣ်လၢ ချမ်းနန္ဒရာအောင် နီၤ ချမ်းနန္ဒရာအောင် ဒီးအမါန့ၣ် အမံၤအိၣ်ခံဘျဲၣ် ပှၤကိးစ့ၢ်ကီးလၢမံၣ်ငဲၤမ့ၢ်နီၤ ဒီးအဝဲသ့ၣ်ဒိးတ့ဒိးဖျီအသးန့ၣ် ဖဲလါ အဝဲ 2021 တဲဝဲဒၣ်လါ November 21 သီန့ၣ် အဝဲသ့ၣ်ဒိးတ့ဒိးဖျီသးဖဲန့ၣ် ဒီးဒိးတ့ဒိးဖျီသးဒီးအမါဝံၤနွံလါဝံၤအလီၢ်ခံဒီး အဝဲဘၣ်ဟ့ၣ်လီၤက့ၤအသးသမူလၢ မင်းအောင်လှိုင် အဂီၢ်စ့ၢ်ကီးန့ၣ်လီၤ. အဝဲဟ့ၣ်လီၤက့ၤအသးသမူလၢ မင်းအောင်လှိုင် အဂီၢ်စ့ၢ်ကီးဒီး အဝဲသံဝဲဖဲန့ၣ်လီၤ. ဘၣ်ဆၣ်သနာ်က့ ဟံၣ်ဖိဃီဖိတသ့ၣ်ညါထွဲတၢ်ဂ့ၢ်ဘၣ်နီၤ. ဒီးအမါတဲဝဲဒၣ်ဒ်လဲၣ်နီၤ အမါတဲဝဲဒၣ်ဒ်အံၤနီၤ ဘၣ်မနုၤဃိလၢ အဝဲမ့ၢ်ဘိၣ်ကၠံဒီတဂၤညါ အသံဒၣ်လဲာ်န့ၣ် ပှၤတဒုးသ့ၣ်ညါအီၤဘၣ်လဲၣ်နီၤ. ဒီးစီၤမဲလိအီၤဒုးတဲဝဲဒၣ်ဒ်အံၤနီၤ စီၤမဲလိအီၤဒုးတဲပၠးဝဲဒၣ်ဒ်အံၤ ကိၢ်တဂ့ၤနီၤ တဲန့ၢ်ဝဲသုးဖိသုးမါဖဲန့ၣ် အခဲအံၤ အူခရ့ၣ်ထၣ်တၢ်ဒုးန့ၣ် တဲဝဲဒၣ် ပသုးမုၢ်ဒိၣ်လၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် တြီဆၢဃာ်ဒုၣ်ဒါန့ၢ်ဂ့ၤဂ့ၤလီၤ တဲဝဲဒၣ်. ခဲအံၤန့ၣ် တယံာ်တမီၢ်မးန့ၣ်နီၤ ပလူၤထီၣ်သုးတၢ်မၤစၢၤစ့ၢ်ကီးမ့ၢ်တုၤန့ၣ် တဲဝဲဒၣ် သုးဖိသုဝၤသ့ၣ်တဖၣ်န့ၣ် ကဆဲးကျိးက့ၤသုခဲလၢာ်လီၤ တဲဝဲဒၣ်. စီၤမဲလိတဲဝဲကိၢ်တဂ့ၤ တဲဝဲဒၣ် ခဲအံၤန့ၣ် ကီၢ်သူလ့ၤသ့ၣ်တဖၣ်သံဒီဒူၣ်လီၤ တဲဝဲဖဲန့ၣ် သံဒၣ်လဲာ်တုၤဒၣ်လဲာ် ပှၤထၢကၠိၣ်တန့ၢ်လၢၤဘၣ်. အဃိန့ၣ် ဝဲပသုးမုၢ်တဲဝဲဖဲအူခရ့ၣ်ထၣ်တၢ်ဒုးန့ၣ် cover အသးဂ့ၤဂ့ၤလီၤ. ခဲအံၤန့ၣ် ကဘီယူၤလဲၤမၤစၢၤလံ တဲဝဲဒၣ် တၢ်မၤလ့လ့သုးကျိၤဒီးလဲၤမၤစၢၤလံ ဒီးတဲဝဲတဘၣ်ကိၢ်တဂ့ၤ တဲဝဲဒၣ် တဲန့ၢ်ဝဲပဝဲသုးဖိသုးမါသ့ၣ်တဖၣ်ဖဲန့ၣ် ခီဖျိလၢ ဖဲန့ၣ်တၢ်သူ internet အကျိၤအကျဲဒီးတန့ၢ်ဂ့ၤဂ့ၤအီၤ နဘၣ်သူခိသူၣ်သူခိလ့ၤဒ်န့ၣ်လီၤ. ဒီးလၢတၢ်သ့သ့ဘၣ်ဘၣ်အပူၤဒီး ပသ့ၣ်ညါဘၣ်ဝဲဒၣ်လၢ နံၤယဲၢ်ထဲၣ်အပၢ်န့ၣ် န့ၢ်ဘၣ်ဝဲဒၣ် အဝဲအသကိးဟဲပၠး အသကိးဆှၢခိၣ်သူၣ်န့ၢ်အီၤလၢ Facebook တၢ်ဂီၤပူၤတခါလၢအမ့ၢ်ဝဲဒၣ် နံၤယဲၢ်ထဲၣ်န့ၣ် အခိၣ်သၣ်ဃံန့ၣ် ဘၣ်ဒီး sniper လံ ဖဲ 26 သီအနံၤန့ၣ် ခိၣ်သၣ်ဃံန့ၣ် တဲဖးဝဲခံက့ ဘၣ်ဆၣ်သနာ်က့ အဟံၣ်ဖိဃီဖိသ့ၣ်တဖၣ်န့ၣ် တဒိးန့ၢ်ဘၣ်က့ၤဝဲအကၠိၣ်ဘၣ်, ဒိးန့ၢ်ဘၣ်က့ၤဝဲထဲတၢ်ဂီၤဒီးမၤဘူၣ်ထီၣ်က့ၤဝဲလၢ အဝဲဒၣ်တၢ်ဘူၣ်န့ၣ်လီၤ. ဒီးအမါန့ၣ်တဲမး မ့ၢ်မနုၤဃိလၢမ့ၢ် အဝဲဒၣ် ပယီၤသုးတဖၣ်အံၤ သုးခိၣ်ဒီတဂၤညါသံတတဲပၠးသးဘၣ်လဲၣ်. ဟံၣ်ဖိဃီဖိတဖၣ်တဲဝဲ အဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်တဲခိၣ်သူၣ်ဝဲတကးဘၣ် မ့ၢ်ညါ ဘၣ်တဲခိၣ်သူၣ်ဝဲဒၣ်လၢ ခေတ်သစ် Media တၢ်ကစီၣ်ပူၤဒီး ခဲအံၤန့ၣ် ဘၣ်ပျီအလီၢ်လံ. အဝဲအိၣ်ဝဲဒၣ်လၢ အဟံၣ်ဖိဃီဖိန့ၣ် အိၣ်ဝဲဒၣ်လၢကိးဝဲဒၣ်လၢ အဝဲဒၣ် မယါကိ သိယၣ်ကွဲးဖဲန့ၣ်မ့ၢ်နီၤ, အမါန့ၣ်အိၣ်တၢ်လီၢ်ဖဲဖဲန့ၣ် အဝဲကဝီၤဒ့သၢမယါကိဖဲဖဲန့ၣ် သနာ်က့ဒီးခဲခဲခီဖျိလၢ စီၤမဲလိတဲန့ၢ်အီၤလၢ တဘၣ်ကိၢ်တဂ့ၤ တဲဝဲဒၣ် နဝၤန့ၣ် အ့စ့လီၤခးတၢ်ဒုးတၢ်ကၢန့ၣ်လီၤ. ခဲန့ၣ် ပသုးမုၢ်ဒိၣ်န့ၣ် တသံဘၣ် အိၣ်ဒၣ်သတင်းဝါဒဖြန့်လီၤ တဲဝဲဒၣ်. သနာ်က့အဝၤခိၣ်သၣ်ဃံန့ၣ်ဒုး တဲလၢတၢ်ကတိၤလၢလၢာ် မ့ၢ်န့ၢ်ဒီးအဝဲသုးခိၣ်အဲၣ်စ့ဝါ RPG တဖျၢၣ်န့ၣ် အသ့ၣ်ညါဘၣ် မ့ၢ်သုးခိၣ်အဲၣ်စ့ဝါတီၢ်တဲဖးခိၣ်သၣ်ဃံဂၤဒ်တယၤတဘၣ်ဘၣ်ဝဲန့ၣ် သံဒၣ်ဝဲ ဒ်လဲၣ်ဒ်လဲၣ်သံဒၣ်ဝဲ အဝဲန့ၣ်အီၤန့ၣ် ပယီၤသုးမ့ၢ်နီၤ. အဃိန့ၣ် တၢ်လၢကဲထီၣ်န့ၢ်ဝဲတၢ်မၤလိလၢပဂီၢ်တခါန့ၣ် ဒီပုၢ်ဒီဝဲၢ်နီၤ ပှၤလၢအအီပီသံ ဒီးလဲၤဆ့ၣ်နီၤလၢပယီၤသုးမဲာ်ညါ ကနၣ်ပယီၤသုးတၢ်တဲသ့ၣ်တဖၣ်န့ၣ် ခဲန့ၣ်အသုးမုၢ်ဒိၣ်လၢအဲၣ်အီၤကွံအီၤဘါထီၣ်အီၤဒ်သိး အဝဲပကတဲပာ်ကဲအီၤဒ်သိးကစၢ်ယွၤမးန့ၣ် အဟံၣ်ဖိဃီဖိမးလံၣ်ဝဲဒၣ်န့ၢ်ဒံးန့ၣ် မ့မ့ၢ်လၢပှၤလၢလဲၤကွၢ်ထီၣ်အမဲာ်သ့ၣ်တဖၣ်န့ၣ် အဝဲန့ၣ်ဒုး အဝဲန့ၣ်ပကတဲလဲၣ် ပာ်ဟးဂီၤဖိအပနီၣ်န့ၣ် ဘၣ်ပပာ်ပနီၣ်တသ့လၢၤဘၣ်မ့ၢ်နီၤ. သနာ်က့ဒီး ပတဲဆါသုဘၣ်သုတၢ်ထံၣ်ဒီးသုကစၢ်ဒီးသုတၢ်လဲၤလီၤ. ဂ့ၤတဂ့ၤတမံၤလီၤ. တၢ်လၢသုသ့ၣ်ညါထွဲလၢ ပယီၤဟ့ၣ်ကူၣ်ဟ့ၣ်ဖးသုတကအိၣ်ဝဲနီၤ. အဃိန့ၣ် ပှၤလၢလဲၤမၤသကိးဒီးပယီၤသ့ၣ်တဖၣ်မ့ၢ်ဂ့ၤ ကလုာ်ဒူၣ်ဖိသ့ၣ်တဖၣ်နီၤ အဝဲန့ၣ်ပယီၤ အဝဲန့ၣ်ရှဲရှဲဖိလီၤ. အဝဲထဲဒၣ်အသုးမုၢ်လၢထဲန့ၣ်မးလံၣ်ဝဲတုၤဒၣ်လဲာ်တုၤဒၣ်လဲာ်လၢ ဟံၣ်ဖိဃီဖိမးဘၣ်ထံၣ်က့ၤဝဲ တၢ်ဂီၤဒ်န့ၣ်မးန့ၣ် ပှၤသ့ၣ်ညါန့ၣ် အဃိန့ၣ် မ့မ့ၢ်လၢကလုာ်ဒူၣ်လၢအဂၤသ့ၣ်တဖၣ် တဘျီခါလၢသုထီဒုၣ်ဒါတ့ၢ်အီၤဒီးပယီၤသုးမီၤစိရိၤလံက့ၤ ဒီးသုက့ၤယီၤကဒါက့ၤဘီလၢသုပှၤကလုာ်ဖီခိၣ်မ့ၢ်ဂ့ၤ သုလဲၤမၤသကိးတၢ်ဒီးသုးမီၤစိရိၤဒီး ပတလိၣ်တဲလၢအဂ့ၢ်လၢၤဘၣ်မ့ၢ်နီၤ. ထဲန့ၣ်အဃိန့ၣ် အဃိန့ၣ် အဝဲတၢ်ကစီၣ်ဝဲကတၢၢ်ဝဲဒၣ်ဖဲဖဲန့ၣ်လီၤနီၤ. ပတတဲလၢအဂ့ၢ်အီၤဒီး အဝဲန့ၣ်ယဖးက့ၤယီၤယီၤဒီး ယကွၢ်ယမိၢ်သးနံၤနီၤ. အဝဲလၢန့ၣ် နမူပှၢ်ကံကွၢ်လီၤက့ၤဝဲဝၤဂီၤဒ်အီၤ ဆိကမိၣ်ဒီး သုးခိၣ်စ့ဝါပာ်တၢ်ဒီး အဝဲ RPG သၣ်ဖျၢၣ်န့ၣ်လံ. အဃိသတးဒီပုၢ်ဒီဝဲၢ် အဝဲန့ၣ်ယတဲပိၢ်ဝဲဒၣ်လီၤမ့ၢ်နီၤ. သနာ်က့ဒီးအဝဲသံဝဲဒၣ်မ့ၢ်နီၤ. အဝဲသံဝဲဒၣ်လံဒီးခဲဟံၣ်ဖိဃီဖိသ့ၣ်တဖၣ် အဝဲမၤဘူၣ်မၤဘါက့ၤအီၤလံမ့ၢ်နီၤ. အဝဲဖျီသးဒီးအမါဒီးအမါအိၣ်တီကမဲလံ ဒ်လဲၣ်ဒ်လဲၣ်လၢပယီၤဒီးကျဲဘၣ်လီၤ. အဃိသတးန့ၣ် အဝဲဒၣ်ပကလဲၤကဒီးလၢတၢ်ကစီၣ်ခံခါတခါမ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် တဲဝဲဒၣ်ဖဲလါယူၤလံထီၣ်ဝဲဒၣ် မံၤသီတနံၤညါအံၤ 2022 အနံၤန့ၣ် ပယီၤသုးသ့ၣ်တဖၣ်န့ၣ် စးထီၣ်ဝဲဒၣ်လၢ အဝဲဒၣ်လါယူၤလံ 6 သီအနံၤလံ. ဒီး 6 သီအနံၤ ဟါလီၤခီ 8 နၣ်ရံၣ် တုၤဝဲဒၣ်လၢလါယူၤလံ မုၢ်ထူၣ်ထီၣ်အံၤမ့ၢ်နီၤ. ပယီၤသုးသ့ၣ်တဖၣ်န့ၣ် ခးလီၤဝဲ 120 မမ လၢအဝဲဒၣ်ဂီၤလံၤဟီၣ်ကဝီၤပူၤဝဲန့ၣ် ဒီဒူၣ်ဒီထၢ ဒီးလၢအူကြ့ၣ်ထၣ်တပၤခးဝဲ ဒ်သိးအသုးမုၢ်ဒိၣ်သ့ၣ်တဖၣ်လၢလဲၤထီၣ်လူၤစၢၤဝဲဒၣ်အသုးတၢ်မၤစၢၤစ့ၢ်ကီးသ့ၣ်တဖၣ် ဒ်သိးကလဲၤဘၣ်က့ၤဘၣ်ကဆှဲကပျီဝဲန့ၣ် အဝဲသ့ၣ်ခးစၢၤဝဲကျိဖးဒိၣ် ဒီးကျိဖးဒိၣ်လၢဆီလီၤဝဲဒၣ်န့ၣ် ပယီၤသုးဆီလီၤဝဲဒၣ်တီတီဖဲဖဲတဲဝဲဒၣ် အဝဲဒၣ် ဖလူ ဖလူအဝဲသဝီ ဒီးဖျၢၣ်ထူပျီပူၤဖဲဖဲန့ၣ် ဆီလီၤဝဲဒၣ် 120 မမ ခံခိ ဒီးခးဝဲတဘျီန့ၣ် တံာ်တာ်ဝဲဒၣ်တခီနၣ်ရံၣ် တခီနၣ်ရံၣ်စ့ၢ်န့ၣ် ခးလီၤခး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 တခီနၣ်ရံၣ် ပတုာ်ပတုာ်တကၠိၢ်ဝဲလီၤ ခးခးခးတခီနၣ်ရံၣ် စးထီၣ်လၢလါယူၤလံထီၣ်ဝဲဒၣ် 6 သီ လါယူၤလံထီၣ်ဝဲဒၣ် 6 သီ ဟါလီၤခီ 8 နၣ်ရံၣ် တုၤဝဲဒၣ်လၢလါယူၤလံ ထီၣ်ဝဲဒၣ် 7 သီအနံၤ တနံၤမုၢ်ထူၣ်ဆၢကတီၢ်ဒၣ်လဲာ်န့ၣ် အဝဲန့ၣ်လဲၤခးဝဲဒၣ်ဒ်လီၤ. ဒီးသဝီဖိဖဲန့ၣ်သ့ၣ်တဖၣ်တဲဝဲဒၣ်လၢ နမံတန့ၢ်ဘၣ်မ့ၢ်နီၤ တုၤလၢပှၤခးလဲၤလိာ်ကျိဖးဒိၣ်ခံခိၣ်န့ၣ် 120 မမ ခံခိၣ်တခးလဲၤလိာ်အဃိ နမံဝဲဒၣ်တန့ၢ်ဘၣ်နီၤ. အဃိတၢ်န့ၣ် သုဝသဝီဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်သၢခါတခါလၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်လၢဒူသထူၣ်ကီၢ်ရ့ၣ် လၢပသ့ၣ်ညါဘၣ်ဝဲဒၣ်သထူၣ်ကီၢ်ဆၣ်ပူၤဖဲဖဲန့ၣ် သဝီဖိသ့ၣ်တဖၣ်လၢအတူၢ်ဘၣ်ဝဲဒၣ်ဖဲအပူၤကွံာ်စးထီၣ်လၢတၢ်ကစီၣ်ဟးထီၣ်ဝဲဒၣ်အပူၤ စးထီၣ်ဝဲဒၣ်လၢ ကီၢ်ကၠီၣ်တဲသဝီဘၣ်တၢ်ဒွဲၣ်အီၤမ့ၢ်ဂ့ၤ ဒူသဝီတၢ်လီၢ်အါတီၤလၢကမျၢၢ်တၢ်ဖိတၢ်လံၤသ့ၣ်တဖၣ်လၢပယီၤသုးက့ၤကၠီၤဝဲသ့ၣ်တဖၣ်မ့ၢ် တၢ်သံတၢ်ပှၢ်သ့ၣ်တဖၣ် လၢအိၣ်ထီၣ်ဝဲဒၣ်လၢသုးက့တၢဟီၣ်ကဝီၤပူၤန့ၣ် ကမျၢၢ်ပှၤသးစၢ်ဖိသ့ၣ်တဖၣ် ပာ်ဖှိၣ်ထီၣ်အသး လၢတၢ်လီၢ်အါတီၤ ဒီးသဝီအါဖျၢၣ်သ့ၣ်တဖၣ်ဒီး လဲၤဝဲဒၣ်ဆူထံခံတၢ်လီၢ်တတီၤဒီး ထုးထီၣ်ဘိးဘၣ်ဖျါဖျါထီၣ်ဝဲ လံာ်ပာ်ဖျါသ့ၣ်တဖၣ်န့ၣ်အီၤဒီး လၢပယီၤသုးမၤတၢ်ဝဲအံၤ မၤဘၣ်ဒိဝဲဒၣ် ပှၤဂ့ၢ်ဝီခွဲးယာ် မၤလီၤတူာ်မၤလီၤဆ့ဝဲပှၤကလုာ်ဒူၣ်ဖိ မၤလီၤတူာ်လီၤဆ့ဝဲဒၣ် အဝဲဒၣ်ပှၤသးသမူ ဒီးသူဝဲ အဝဲပှၤသးသမူကဒဲကဒဲ ဒ်သိးဆၣ်ဖိကီၢ်ဖိ လၢတၢ်ဝံတၢ်ဆၢ တၢ်ဆၢထီၣ်ဆၢလီၤကျိချံပှၤသၣ်န့ၣ် ဒီးပီးတၢ်ဝဲတွံၢ်ဒၣ်ပီးတၢ်နဂၤ 20 လၢသုးက့တၢဟီၣ်ကဝီၤပူၤသ့ၣ်တဖၣ် တၢ်ဂ့ၢ်တၢ်ကျိၤအကလုာ်ကလုာ် လၢသုးမီၤစိရိၤတၢ်ဆီၣ်တံၢ်မၤနၢၤသ့ၣ်တဖၣ်အဖီလာ်န့ၣ် ဒ်သိးပှၤကထံၣ်ထွဲတၢ်ဂ့ၢ်ဝဲအံၤအသိးန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပာ်ဖျါထီၣ်စ့ၢ်ကီး အတၢ်သးဆူၣ် အတၢ်သးသဟီၣ်တခါလၢ ဒ်သိး သုးမီၤစိရိၤအတၢ်ဂ့ၢ်တၢ်ကျိၤကဖျါလၢဟီၣ်ခိၣ်ဒီဖျၢၣ်အဂီၢ်စ့ၢ်ကီးန့ၣ် ပနုာ်လီၤကွၢ်ဝဲဒၣ်လၢအဝဲဒၣ် Salween Press အ channel ဖဲန့ၣ်သ့ဝဲဒၣ်စ့ၢ်ကီးန့ၣ်လီၤ. သုကထံၣ်ဘၣ်တၢ်ဂီၤဖဲန့ၣ် အဃိတၢ်ဒီးတၢ်ကစီၣ်ဒီးကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်နီၤ လၢအဂၤဒီးတအိၣ်လၢၤဘၣ် တၢ်ကစီၣ်ဒီးကကတၢၢ်ဖဲလီၤ တဟါညါအံၤမ့ၢ်နီၤ ဒီးအဝဲဒၣ်ဘၣ်မနုၤဃိလဲၣ် တၢ်ဆၢကတီၢ်လဲၤအါတလၢလံ အဃိတၢ်ဒီးယတဲဝဲတၢ်ကစီၣ်အံၤလၢအချံလီၤ ဒီးအဝဲယတဟံးန့ၢ်က့ၤဝဲအဂ့ၢ်အကျိၤလီၤတံၢ်လီၤဆဲးလၢအပှဲၤဒီးတလိၣ်လၢၤဘၣ် သနာ်က့ပှၤအံၤလၢအလၢအပှဲၤလၢအဂီၢ်ဒီပုၢ်ဒီဝဲၢ်ကနၣ်ဝဲကဆှဲတဖၣ်ဒီး အကဖျါဝဲဒၣ်လံလံ ဖျါဝဲဒၣ်ဆှဲဆှဲန့ၣ်လီၤ. ဘၣ်မနုၤဃိလဲၣ် ကညီသးစၢ်လၢသုးက့တၢဟီၣ်ကဝီၤပူၤ ဒူသထူၣ်ကီၢ်ရ့ၣ်တဖၣ်န့ၣ် စးထီၣ်ဝဲဒၣ်ဖဲတနံၤညါအံၤ လၢကၠိ 27 သီန့ၣ် အဝဲသ့ၣ်ထုးထီၣ်ဘိးဘၣ် ပာ်ဖျါထီၣ်ဝဲလံာ်ဘိးဘၣ်ရၤလီၤ ဆန္ဒပြ မ့ၢ်နီၤ အဖြူရောင်ဆန္ဒပြ ပယီၤတဲဝဲဒၣ်နီၤ အဝဲလံာ်မဲာ်ဖျၢၣ်လၢအဝါလီၤ ဒီးအဝဲလံာ်မဲာ်ဖျၢၣ်လၢအကွဲးဝဲဒၣ်န့ၣ် မၤသးသူဒုသူဒုလၢအကဘျံးန့ၣ် အဝါမး တမၤလၢအအိၣ်လၢအဂီၤဘၣ်. အဲၣ်ဒိးကတဲခီပညီန့ၣ် ပာ်ဖျါထီၣ်လၢတၢ်သူၣ်တီသးရၤ တၢ်စီတၢ်ဆှံအဖီခိၣ်လီၤမ့ၢ်နီၤ တၢ်သူၣ်တီသးဆှံဒ်ဒီတယါအလွဲၢ် တၢ်ပာ်ပနီၣ်ဝဲအသိးန့ၣ် သ့ၣ်ပာ်ဖျါဝဲဆှံဆှံဖိလီၤ. ပယီၤသုးတၢ်မၤဝဲတဂ့ၤတဝါလၢကမျၢၢ်ထံဖိကီၢ်ဖိအဂီၢ်ဘၣ်နီၤ ကဲထီၣ်ဂ့ၢ်စ့ၢ်ကီးဝဲဂ့ၢ်ဝီခွဲးယာ် ဟီၣ်ခိၣ်ဖိတၢ်အိၣ်မူ အဝဲဒၣ် ဘၣ်ဒိဝဲဒၣ်န့ၣ်လီၤ. အဃိတၢ်ဒီးတနံၤညါအံၤဒီး တၢ်ကစီၣ်လၢတၢတၢတခါဒီးပာ်ဝဲလံ ဘၣ်ဃးဝဲဒၣ်လၢအဝဲဒၣ်န့ၣ်ယဲထဲတၢ်သံတၢ်ဂ့ၢ် ဒီးခံခါတခါဒီးဘၣ်ဃးဝဲဒၣ်လၢအဝဲဒၣ်ပသ့ၣ်ညါဘၣ်လၢတနံၤညါပယီၤသုး လၢသုးက့ဃုတစ့ၢ်ကီးခးလီၤကျိဖးဒိၣ် ဒီးပသ့ၣ်ညါဘၣ်ဝဲဒၣ်လၢ ဒ်န့ၣ်အသိးစ့ၢ်ကီး အဝဲဒၣ်သုးက့တၢဟီၣ်ကဝီၤပူၤ သူၣ်ဘီၣ်သးစၢ်သ့ၣ်တဖၣ်ဟူးဂဲၤထီၣ်ဝဲလၢသနၢၣ်ဒၣ်ဝဲ ဒီးတၢ်ကစီၣ်ဒီးအဂၤဒုးအိၣ်ဒံးဒီပုၢ်ဒီဝဲၢ်နီၤ ဒ်သိးပသ့ၣ်ညါလၢသုးက့သၢနီၤ လၢဒူကီၢ်ဆၣ်ဒီးအဝဲဒၣ်မူကီၢ်ဆၣ်နီၤ လၢချၢၣ်လွံၢ်ထူၣ်ကီၢ်ရ့ၣ်တကပၤစ့ၢ်ကီး ကညီ ထၢၣ်ပူၤချၢဝီၤဝံစိာ်တီ စၢၤမၤစၢၤကရူၢ်သ့ၣ်တဖၣ် တိစၢၤမၤစၢၤကရူၢ်သ့ၣ်တဖၣ် ကကဲလဲၤမၤစၢၤတၢ်ဒီဒူၣ်ဒီထၢ ခီဖျိလၢတၢ်စူၢ်တၢ်အုၣ်တၢ်နးတၢ်ဖှီၣ်ခဲဆၢကတီၢ်လၢကသံၣ်ကသီပီးလီတၢ်လိၣ်သ့ၣ်တဖၣ် အသ့ၣ်ဂုာ်ကျဲးစၢးလဲၤမၤဝဲစ့ၢ်ကီး တၢ်ကစီၣ်ဒီးပာ်ဖျါထီၣ်သးဒ်အိၣ်မးလၢဖဲမးနီၤ. တၢ်မ့ၢ်ယတတဲလၢအဂ့ၢ်လၢၤဘၣ်သနာ်က့န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပမ့ၢ်ပာ်ဖျါခဲလၢာ်န့ၣ် အတဂ့ၤစ့ၢ်ကီးလၢပဝဲဒၣ်ပပှၤကလုာ်တၢ်ဘံၣ်တၢ်ဘၢအဂီၢ်ဘၣ် တနီၤပဘၣ်နၢ်ပၢၢ်ဒ်န့ၣ် အိၣ်ဝဲစ့ၢ်ကီးအံၤ ဒီးပမ့ၢ် တၢ်လၢကြၢးပာ်ဖျါဒီးမ့ၢ်တလၢက့ၤအသးလၢသံအပှၢ်လံဒီး ပပာ်ဖျါသ့ကီးတအိၣ်ဘၣ်. တၢ်လၢကဟဲသဂၢၢ်ပှၤခါဆူညါအဂီၢ်န့ၣ် ပမ့ၢ်ပာ်သဒၢအီၤလၢအလီၢ်အကျဲဒီး အဝဲယဆိကမိၣ်လၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲအံၤလီၤနီၤ. လၢယတၢ်တဲဝဲဒ်အံၤအဖီခိၣ် သုမ့ၢ်ဘၣ်သးတ့ၢ်အီၤတနုာ်လီၤဖးလၢ KNU ဖဲသုကထံၣ်လီၤ ဒီပုၢ်ဒီဝဲၢ် သဝီသ့ၣ်တဖၣ်လၢပှၤလဲၤမၤစၢၤဒ်လဲၣ်ဒ်လဲၣ်န့ၣ် အိၣ်ဖဲန့ၣ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး ဟါလၢအဂ့ၤ.